Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ် တၢ်မၤသးနီၢ်ကီၢ်လၢ channel သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မူတၢ်ရၤ တၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ 2018 အပူၤန့ၣ်လီၤ. ဒီးမ့ၢ်ဝဲဒၣ်တၢ်ဂ့ၢ်မနုၤလဲၣ်န့ၣ် ယတတဲဆိဝဲဒၣ်သုဘၣ်, ဒ်သိးသုဒိကနၣ်ဒီးကလီၤစ့ဝံၤစးဒိၣ်ဝဲဒၣ်တစဲးအဂီၢ်န့ၣ်လီၤ. ဒီးဒီပုၢ်ဝဲၢ်နမ့ၢ်ကွၢ်ဝဲဒၣ် YouTube channel အဆိကတၢၢ်တဘျီန့ၣ် subscribe ပာ်လၢ YouTube channel ဒီး follow စ့ၢ်ကီးဝဲဒၣ် Facebook page န့ၣ်တက့ၢ်. ဒီးတၢ်လၢတၢ်အဲၣ်မုၢ်နံၤန့ၣ် ပှၤကိးဂၤဒဲး လၢအအိၣ်ဒီးပှၤလၢအအဲၣ်ဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်စၢပာ်ဖျါထီၣ်ဝဲဒၣ်အတၢ်အဲၣ်ခီဖျိကျဲတဘိဘိနီၤ, လၢအဟ့ၣ်လီၤဝဲဒၣ်သးတၢ်ဟ့ၣ်မ့ၢ်ဂ့ၤနီၤ, တၢ်ပနီၣ်တမံၤမံၤမ့ၢ်နီၤ, ပှ့ၤန့ၢ်လိာ်သးဖီဧါနီၤ, လဲၤအီၣ်သကိးတၢ်နီၤ, ဟ့ၣ်လိာ်သးတၢ်တမံၤမံၤလၢအကပာ်ဖျါထီၣ်ဝဲဒၣ် အတၢ်အဲၣ်အပနီၣ်ဒီးတၢ်သးခုန့ၣ်လီၤ. ဒ်န့ၣ်အသိးလီၤနီၤ, မုၢ်တနံၤဝဲန့ၣ်န့ၣ် Rakesh စ့ၢ်ကီးန့ၣ် အဝဲတိာ်ပာ်ဝဲဒၣ်လၢနီၤ ကလဲၤကိးဝဲဒၣ်အမါလၢတၢ်ဂီၤမူ ဒီးကလဲၤကွၢ်ဝဲဒၣ်တၢ်ဂီၤမူလီၤ. ဘၣ်ဆၣ်ဒီးနီၤ အဝဲမံပၢၢ်ထီၣ်ဝဲဒၣ်လၢဂီၤဂီၤလၢ 7 နၣ်ရံၣ်ဖဲန့ၣ်န့ၣ် ကွၢ်ဝဲဒၣ်လၢအဃၢၤထံန့ၣ် အမါတအိၣ်ဘၣ်ဒီး ဆိကမိၣ်ဝဲဒၣ်လၢအမါသ့ၣ်အဖိသ့ၣ်ပၢၢ်ထီၣ်ဒီးဂီၤဂီၤဒီး ကဖီအီၣ်တ့ၢ်အီၣ်တၢ် ဒီးအဝဲလဲၤဝဲဒၣ်လၢတၢ်ဖီအလီၢ်ဒီးတထံၣ်စ့ၢ်ကီးဝဲဒၣ်အမါအဖိဘၣ်, ဒီးလဲၤလၢဘျီၣ်ပူၤစ့ၢ်ကီးန့ၣ် တထံၣ်ဝဲဒၣ်အမါဒီးအဖိဘၣ်. ဖဲန့ၣ်န့ၣ် အဝဲကိးဝဲဒၣ်အမါနီၤ, Rachna, Rachna နအိၣ်ဖဲလဲၣ်နီၤ, ဘၣ်ဆၣ်ဒီးအဝဲတနၢ်ဟူဝဲဒၣ်တၢ်စံးဆၢဘၣ်, ဒီးကွၢ်ဝဲဒၣ်လၢကရၢၢ်ပူၤဒီးတထံၣ်ဝဲဒၣ်ပှၤနီတဂၤဘၣ်, ဒ်န့ၣ်အသိးတၢ်ဘှ့ၣ်တၢ်ဘှီၣ်ဝဲဒၣ်ဒိၣ်နီၢ်မး, ဒီးဆိကမိၣ်ဝဲဒၣ်ဘၣ်သ့ၣ်သ့ၣ်ဒၣ်ဝဲ အမါဒၣ်ဝဲကလဲၤပှ့ၤတၢ်ဧါ, မ့ၢ်အကလဲၤလၢစဲးပူၤဒ်န့ၣ်ဧါနီၤ, ဒီးအဝဲသံကွၢ်ဝဲဒၣ်လၢပှၤလၢအဟံၣ်ခိၣ်ဟံၣ်ဃၢၤသ့ၣ်တဖၣ်ဒီးပှၤသ့ၣ်တဖၣ်တဲဒၣ်လၢ အတထံၣ်ဝဲဒၣ်အမါဘၣ်နီၤ. လၢတၢ်န့ၣ်အဃိန့ၣ် တၢ်ဒီတနံၤညါဒၣ်ဝဲန့ၣ် Rakesh ဒၣ်ဝဲန့ၣ် လၢတၢ်သူၣ်ကိၢ်သးဂီၤအပူၤန့ၣ် ဃုဝဲဒၣ်အမါ, ဒီးစဲးဝဲဒၣ် phone လၢအမံၤပှၢ်အိၣ်ဒီးသံကွၢ်ဝဲဒၣ်လၢ မ့ၢ်အမါဟဲဝဲဒၣ်ဖဲန့ၣ်က့ဧါနီၤ, ကိးဝဲဒၣ်ကစၢ်အမိၢ်ပၢ်စ့ၢ်ကီးဒီးသံကွၢ်ဝဲဒၣ်နီၤ. ဘၣ်မနုၤဃိလဲၣ် တဘျီတခီၣ်န့ၣ် Rachna ဒၣ်ဝဲန့ၣ် လဲၤအိၣ်ကိးဝဲဒၣ်အမံၤပှၢ်မ့ၢ်ဂ့ၤ, လဲၤအိၣ်ကိးဝဲဒၣ်ကစၢ်အမိၢ်ပၢ်မ့ၢ် လဲၤကိးဝဲဒၣ်အဖိဒ်န့ၣ်အိၣ်ဝဲဒၣ်အဃိသတးန့ၣ်နီၤ, Rakesh ဒၣ်ဝဲန့ၣ် ဟးလူၤသံကွၢ်ဝဲဒၣ်, ဘၣ်ဆၣ်ဒီးနီၤ မတၤမးတထံၣ်ဝဲဒၣ်အမါဘၣ်နီၤ. ဒီတနံၤကျၢၤညါ စးထီၣ်လၢဂီၤတုၤလၢဟါဒၣ်ဝဲန့ၣ် အဝဲတထံၣ်ဝဲဒၣ်အမါဘၣ်နီၤ. ဒီးအဖိခံဂၤဒၣ်လဲာ်န့ၣ် တထံၣ်ဝဲဒၣ်ဘၣ် လၢတၢ်သူၣ်ကိၢ်သးဂီၤအပူၤဒၣ်ဝဲန့ၣ် အဝဲလဲၤဝဲဒၣ်လၢပလဲၤရူဒီးလဲၤ file ဝဲဒၣ် report လၢအမါဒၣ်ဝဲဟးလီၤမၢ်ဝဲဒၣ်န့ၣ်လီၤနီၤ. ဒီးပလဲၤစ့ၢ်ကီးန့ၣ် ဃုစၢၤဝဲဒၣ်အမါနီၤ, ဘၣ်ဆၣ်ဒီးမ့ၢ်အမါဟးလီၤမၢ်လၢကျဲဒ်လဲၣ်န့ၣ် ပလဲၤတသ့ၣ်ညါဘၣ်ဒီး အဖိခံဂၤစ့ၢ်ကီးဒီး ပှၤဆိကမိၣ်ဝဲဒၣ်လၢမ့ၢ်အမါဟးစံၣ်သဒၣ်အီၤဒီးပာ်တ့ၢ်ကွံာ်ဝဲဒၣ်အီၤလီၤနီၤ. ဒီး Rakesh အသးဘၣ်ဒိဒိၣ်နီၢ်မးနီၤ, တၢ်ဝဲအံၤန့ၣ်ကဲထီၣ်ဝဲဒၣ်လၢတၢ်အဲၣ်မုၢ်နံၤ ဒ်န့ၣ်အသိးလီၤနီၤ. Rachna အမိၢ်ပၢ်သ့ၣ်တဖၣ်စ့ၢ်ကီးန့ၣ်နီၤ အဝဲသ့ၣ်ဘၣ်ယိၣ်ဘၣ်ဘှီတၢ်ဒီးဃုဝဲဒၣ်အဖိမုၣ်ဒီးလူၤသံကွၢ်ဝဲဒၣ်ဒီးတထံၣ်ဝဲဒၣ်ဘၣ်နီၤ. ဒီးအဝဲသ့ၣ်တဖၣ်စ့ၢ်ကီးန့ၣ်နီၤ အဖိမုၣ်ဒီးအလံၤသ့ၣ်တဖၣ်လီၤမၢ်လၢကျဲဒ်လဲၣ်န့ၣ် တသ့ၣ်ညါဝဲဒၣ်ဘၣ်နီၤ. ဘၣ်ဆၣ်ဒီးနီၤ ပလဲၤသ့ၣ်တဖၣ်န့ၣ်နီၤ ဃုဝဲဒၣ် Rachna ဒၣ်ဝဲန့ၣ် ကမ့ၢ်ဝဲဒၣ်လၢခံသီသၢသီထဲန့ၣ်လီၤနီၤ. ဝံၤအီၤန့ၣ်န့ၣ်နီၤ အဝဲသ့ၣ်တပာ်ဝဲဒၣ်လၢအရ့ဒိၣ်လၢၤဘၣ်ဒီးတဃုဝဲဒၣ်လၢၤဘၣ်နီၤ. မ့မ့ၢ်တခီန့ၣ် ပာ်ဝဲဒၣ်လၢကမ့ၢ်ဝဲဒၣ်လၢအပာ်တ့ၢ်ဝဲဒၣ်အဝၤဒီးအစံၣ်ကၠီၣ်အဖိဒ်န့ၣ်လီၤနီၤ. ဘၣ်ဆၣ်ဒီးနီၤ Rachna အမိၢ်ပၢ်တခီန့ၣ်နီၤ သူၣ်ကိၢ်သးဂီၤဝဲဒၣ်တၢ်နီၤ. ဒီးအဝဲသ့ၣ်လဲၤဝဲဒၣ်လၢပလဲၤဒီးတဲဝဲဒၣ်ပလဲၤနီၤ Rachna ဒၣ်ဝဲန့ၣ်နီၤ ဟးလီၤမၢ်ဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ်နီၤ တအိၣ်ဝဲဒၣ်နီတမံၤဘၣ်. အဝဲတမ့ၢ်ဒၣ်အဲၣ်ဘၢဝဲဒၣ်အဝၤဘၣ်နီၤ. ဒီးဟံၣ်ဖိဃီဖိဒၣ်ဝဲန့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤနီၤ. ဖဲန့ၣ်န့ၣ် Rachna အမိၢ်ပၢ်တဲဝဲဒၣ်ပလဲၤလၢနီၤ ဘၣ်သ့ၣ်သ့ၣ်ဒၣ်ဝဲ Rakesh ဒၣ်ဝဲန့ၣ်နီၤ ကပာ်ဃုာ်ပာ်ဂီၢ်ဝဲဒၣ်လၢ Rachna ဒီးအဖိခံဂၤဟးလီၤမၢ်ဝဲဒၣ်ဒ်အဂ့ၢ်အကျိၤနီၤ. ဒီးအဝဲသ့ၣ်လဲၤ pressure ဝဲဒၣ်နီၤ လဲၤမၢဝဲဒၣ်ပလဲၤဒၣ်ဝဲလၢ ပလဲၤဒၣ်ဝဲန့ၣ်နီၤ ကဃိထံသ့ၣ်ညါဝဲဒၣ်လီၤတံၢ်လီၤဆဲးနီၤ. ဒီး တုၤမ့ၢ်လၢအဝဲန့ၣ် Rakesh ဒၣ်ဝဲန့ၣ်နီၤ အဝဲသ့ၣ်ညါဝဲဒၣ်အီၤဒ်န့ၣ်နီၤ အဝဲတဲဝဲဒၣ်ပလဲၤမ့ၢ်နီၤ ယမါလီၤမၢ်ဒီး ယသူၣ်ဘၣ်ဒိသးဘၣ်ဒိနီၤ ယဖိအီၤဒီးလီၤမၢ်ဃုစ့ၢ်ကီးနီၤ ဒီးယမံၤပှၢ်အီၤဒ်န့ၣ် ဆိကမိၣ်ကမၣ်ယၤနီၤ နဆိကမိၣ်စ့ၢ်ကီးနီၤ ယတၢ်တူၢ်ဘၣ်ဝဲန့ၣ် ကဒိၣ်ဝဲဒၣ်ဆံးအါလဲၣ်နီၤ. ဒီးပလဲၤဒၣ်ဝဲန့ၣ်နီၤ သးကညီၤဝဲဒၣ် Rakesh နီၤ. ဘၣ်ဆၣ်ဒီးအဝဲဒၣ်တနံၤနီၤ လၢလါအ့ဖြ့ၣ် 26 သီဖဲန့ၣ်ဝဲန့ၣ်နီၤ Rakesh ဒၣ်ဝဲန့ၣ်နီၤ တဲဝဲဒၣ်အမိၢ်ပၢ်လၢအဝဲသ့ၣ်ကလဲၤဟးဝဲဒၣ်လၢဝ့ၢ်တဖျၢၣ်လၢအမံၤမ့ၢ်ဒၣ် Cascade ဒၣ်ဝဲနီၤ. ဒီးဝ့ၢ်တဖျၢၣ်န့ၣ်နီၤ ဘၣ်လဲၤဝဲဒၣ်လၢအမံၤလၢ 110 ဘၣ်လဲၤဒိးဝဲဒၣ်လံာ်မ့ၣ်အူနီၤ. ဒီးအဝဲတဲဒၣ်လၢကလဲၤဃုဝဲဒၣ်တၢ်ဖံးတၢ်မၤ ဒီးကလဲၤအိၣ်ကိးဝဲဒၣ်အသကိးစ့ၢ်ကီး. ဖဲန့ၣ်န့ၣ်နီၤ အသကိးအိၣ်ဝဲဒၣ်တဂၤနီၤ လၢအမံၤမ့ၢ်ဒၣ် Rajendra အိၣ်ဝဲဒၣ်ဖဲန့ၣ်နီၤ. အဃိသတးန့ၣ် လါအ့ဖြ့ၣ် 26 သီနီၤ 2018 ဖဲန့ၣ်န့ၣ် Rakesh ဒၣ်ဝဲန့ၣ်နီၤ အဝဲအိၣ်ဟးထီၣ်ဝဲဒၣ်လၢ Noida ဒီးလဲၤဝဲဒၣ်လၢဝ့ၢ်ဝဲန့ၣ်အသီတဖျၢၣ်ဝဲဒၣ်ဝဲနီၤ. ဒီးအဝဲလဲၤတိကိးဝဲဒၣ်အသကိးဒၣ်ဝဲဒီး လၢတၢ်ဖံးတၢ်မၤတၢ်ဂ့ၢ်တၢ်ကျိၤဒၣ်ဝဲနီၤ. ဘၣ်ဆၣ်ဒီးနီၤ စးထီၣ်ဝဲဒၣ်လၢ မုၢ်တနံၤဝဲန့ၣ်အလီၢ်ခံန့ၣ် Rakesh အမိၢ်ပၢ်ဒၣ်ဝဲန့ၣ် ဃုဝဲဒၣ်အီၤတဘၣ်လၢၤဘၣ်နီၤ. အဝဲကိးဝဲဒၣ် phone တဃုစ့ၢ်ကီးဘၣ် Rakesh အမိၢ်အပၢ်ကိးဝဲဒၣ်အီၤ phone တဟူဘၣ်နီၤ, ဒီးအတဟဲက့ၤပှၢ်ထီၣ်စ့ၢ်ကီးဘၣ်. ဒီးဖဲန့ၣ်န့ၣ် Rakesh အမိၢ်အပၢ်ဒၣ်ဝဲန့ၣ် သူၣ်ကိၢ်သးဂီၤတၢ်ဒီး လဲၤ report ထီၣ်ကဒီးဝဲဒၣ်လၢပလံးလၢ Rakesh ဒၣ်ဝဲန့ၣ် ဟးလီၤမၢ်ဝဲဒၣ်အဂ့ၢ်န့ၣ်လီၤနီၤ. ဒီးပလံးဆိကမိၣ်ဝဲဒၣ်အၢဒီးဟံၣ်ဖိဃီဖိတဒူၣ်အံၤကလဲၣ်နီၤ, အပူၤကွံာ်တလါပူၤဒီး အမါဒီးအဖိဟးလီၤမၢ် ခဲအံၤဒီးအကစၢ်ဟးလီၤမၢ်နီၤ, မ့ၢ်တၢ်မနုၤကဲထီၣ်သးလဲၣ်နီၤ, ဘၣ်သ့ၣ်သ့ၣ်အိၣ်ဝဲဒၣ်ဒီးအဒုၣ်အဒါလၢ ဒ်သိးပှၤလၢအကွၢ်ဝဲသ့ၣ်တမုာ်ဒီး မ့ၢ်ပှၤကူၣ်မၤသံအီၤဟီ ကန့ၣ် ပလံးစးထီၣ်ဆိကမိၣ်ဝဲဒၣ်ဒ်န့ၣ်. ဘၣ်ဆၣ်ဒီးနီၤ လီၢ်ခံသီတဝဲန့ၣ်နီၤ ပလံးလၢ Kaskar တဝဲန့ၣ်နီၤ ကိးဝဲဒၣ်ပလံးလၢ Noida တဝဲအ phone ဒီးတဲဝဲဒၣ်လၢ အဝဲသ့ၣ်ထံၣ်န့ၢ်ဝဲဒၣ် ပှၤလၢ Noida တဂၤ ဒီးထံၣ်န့ၢ်ဝဲဒၣ်ဒ်လဲၣ်နီၤ, မ့ၢ်ဝဲဒၣ်ဖဲလၢလါအ့ဖြ့ၣ် 27 သီအနံၤတဝဲလၢဂီၤခီဂီၤဂီၤတဝဲန့ၣ်နီၤ, ပှၤလၢအအိၣ်ဘူးဝဲဒၣ်လၢလ့မ့ၣ်အူတိၢ်ခီၣ်ထံးလၢ Kaskar ဖဲန့ၣ်တဝဲနီၤ, အဝဲဂဲၤထၢၣ်ဝဲဒၣ်လၢဂီၤလၢအဝဲန့ၣ် ကလဲၤပှ့ၤဝဲဒၣ်တၢ်နုၢ်ထံနီၤ, ကလဲၤမၤန့ၢ်ဝဲဒၣ်အကျီနုၢ်ထံအဂီၢ်တဝဲနီၤ. ဖဲန့ၣ်န့ၣ် အဝဲဟဲဝဲဒၣ်လၢလ့မ့ၣ်အူတိၢ်ခီၣ်ထံးန့ၣ် ထံၣ်ဝဲဒၣ်လၢ လီၤဂာ်လၢပှၤတဂၤနီၤ, မံလီၤလၢလ့မ့ၣ်အူတိၢ်တသီမ့ၢ်နီၤ, ဒီးအဝဲန့ၣ် လီၤဂာ်လၢအဝဲန့ၣ်လ့မ့ၣ်အူထီၣ်ယီၢ်ကန့ၣ်မ့ၢ်နီၤ. ဘျီဒ်န့ၣ်နီၤ အဝဲကိးဝဲဒၣ်ပလံးဒီးပလံးဟဲကွၢ်အီၤန့ၣ်နီၤ, ထံၣ်ဝဲဒၣ်ပှၤတဂၤဝဲအံၤန့ၣ်နီၤ ထီၣ်တဲာ်ဝဲဒၣ်ခံကုၢ်တကးဒံးဘၣ်န့ၣ် အစုဒ့န့ၣ် သူၣ်ကွံာ်ဝဲဒၣ်ဒီးအမဲာ်သးတဘ့ၣ်န့ၣ် ဟးဂီၤဝဲဒၣ်ဒီတဘ့ၣ်, ဒီးပလံးတဝဲန့ၣ်နီၤ ကိးဝဲဒၣ် forensic team နီၤ, စံးတၢ်န့ၣ် ပလံးအကရၢလီၤဆီဆီလၢအစံးကွၢ်ဝဲဒၣ်ဒ်သိးတၢ်အုၣ်ကီၤကန့ၣ်, ဒီးအဝဲသ့ၣ်ထၢဝဲဒၣ်တၢ်အုၣ်ကီၤနီၤ. ဘျီဖဲန့ၣ်န့ၣ်နီၤ အဝဲကွၢ်ဝဲဒၣ်ပှၤတဂၤအံၤလၢအဖျီၣ်ခံထၢၣ်ပူၤန့ၣ်နီၤ အိၣ်ဝဲဒၣ်ဒီးစ့ဒၢဖျၢၣ်ဒီး စ့ဒၢဖျၢၣ်န့ၣ်နီၤ အိၣ်ဝဲဒၣ် ID လၢအကဲဝဲဒၣ် Rakesh န့ၣ်လီၤနီၤ. ဒီးလၢတၢ်န့ၣ်အဃိတဝဲ ပလံးတဝဲန့ၣ်နီၤ ကွၢ်ဝဲဒၣ် ID န့ၣ် ထံၣ်ဝဲဒၣ်ပှၤတဂၤအံၤ address န့ၣ် အိၣ်ဝဲဒၣ်လၢ Noida နီၤ. လၢတၢ်န့ၣ်အဃိန့ၣ် ကိးဝဲဒၣ် Noida ပလံး ဒီး report ထီၣ်ဝဲဒၣ်လၢနီၤ ပှၤ Noida ဖိတဂၤတဝဲလီၤဂာ်လၢလ့မ့ၣ်အူထီၣ်ယီၢ်သံဝဲဒၣ်အီၤနီၤ. ဒီး Noida ပလံးတဝဲန့ၣ်လဲၤဝဲဒၣ်နီၤ ဒီးကွၢ်ဝဲဒၣ်ပှၤတဂၤအံၤန့ၣ် အမဲာ်သးနါသးတဝဲန့ၣ် တယာ်ဝဲဒၣ်တဘၣ်ဘၣ်. ဘၣ်ဆၣ်ဒီးခီဖျိလၢ ID နီၤ တၢ်မၤနီၣ်မၤဃါခးတခါန့ၣ် အိၣ်ဝဲဒၣ်အဃိန့ၣ်နီၤ အဝဲသ့ၣ်သ့ၣ်ညါဝဲဒၣ်လၢအကဲဝဲဒၣ်လၢ Rakesh န့ၣ်လီၤ. ဖဲန့ၣ်န့ၣ် ပလံးကိးဝဲဒၣ် Rakesh အမိၢ်အပၢ်တဝဲနီၤ ဒီးဒုးသ့ၣ်ညါဝဲဒၣ်လၢ Rakesh တဝဲန့ၣ်နီၤ လီၤဂာ်ဝဲဒၣ်လၢ လ့မ့ၣ်အူထီၣ်ယီၢ်သံဝဲဒၣ်အီၤနီၤ. ဒီးဖဲန့ၣ်န့ၣ် ကိးဝဲဒၣ် Rakesh အပၢ်လၢကဟဲဒီးမၤန့ၢ်ဝဲဒၣ် Rakesh အကၠိၣ်တဝဲနီၤ. ဖဲန့ၣ် Rakesh အဟံၣ်ဖိဃီဖိတဝဲန့ၣ် သူၣ်ဘၣ်ဒိသးဘၣ်ဒိဝဲဒၣ်ဒိၣ်မးနီၤ. ဒီးအဝဲသ့ၣ်လဲၤဝဲဒၣ် ဒီးမၤန့ၢ်ဝဲဒၣ်အဖိခွါအကၠိၣ်တဝဲနီၤ. ဒီးပလံးသံကွၢ်လီၤတံၢ်ဝဲဒၣ်အီၤမ့ၢ်နီၤ, ပှၤတဂၤအံၤန့ၣ် မ့ၢ်နဖိခွါလီၤတံၢ်ဧါနီၤ. ဒီးအဝဲသ့ၣ်ကွၢ်ဝဲဒၣ်တဲမ့ၢ်နီၤ ဆ့ကူဆ့ကၤဒီး ID နီၤ, ဒီးအဝဲန့ၣ်အမဲာ်သးတဝဲန့ၣ် ကွၢ်တန့ၢ်လၢၤဘၣ်နီၤ, အမဲာ်သးဟးဂီၤဒီဘ့ၣ်ဘၣ်ဆၣ်ဒီးနီၤ အမိၢ်ပှၢ်န့ၣ်နီၤ ကဲဝဲဒၣ်အဖိခွါန့ၣ်လီၤတံၢ်လီၤနီၤ. ဒီးအဝဲသ့ၣ်က့ၤကၠီၤဝဲဒၣ်ဒီးမၤဘူၣ်မၤဘါဒီးခူၣ်လီၤဝဲဒၣ်နီၤ. ဖဲန့ၣ်န့ၣ် Rakesh အမိၢ်အပၢ်တဝဲန့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ် Ratna အမိၢ်အပၢ်နီၤ, တဲဒၣ်လၢနီၤ Rakesh သံဝဲအံၤန့ၣ် ကဘၣ်မ့ၢ်ဒၣ် Ratna အမိၢ်အပၢ် သးဟ့ဝဲဒၣ် Rakesh နီၤ, ဒီးမၤသံဝဲဒၣ်လီၤနီၤ. ခီဖျိလၢ Ratna ဒီးအဖိခံဂၤဟးလီၤမၢ်န့ၣ် Ratna အမိၢ်အပၢ်တဝဲန့ၣ်နီၤ ပာ်ဝဲဒၣ်တၢ်ကမၣ်လၢ Rakesh အလိၤနီၤ. လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ဘၣ်သ့ၣ်မၤသံဝဲဒၣ် Rakesh နီၤ, ဒီးမၢဝဲဒၣ်ပလံးတဝဲန့ၣ် စံးကွၢ်ဝဲဒၣ်နီၤ. ဒီးဖဲလၢတချုးဒီးအဝဲသ့ၣ် လဲၤခူၣ်လီၤဒံးဝဲဒၣ် ကူၣ်ထီၣ်ဒံးဝဲဒၣ် Rakesh ဒံးခါဘၣ်န့ၣ် ပလံးတဝဲန့ၣ် ဟံးပာ်ဝဲဒၣ် DNA မ့ၢ်နီၤ, ဒ်သိး တၢ်လၢကဲဝဲဒၣ်အသွံၣ်ဧါနီၤ, မ့တမ့ၢ်ဒီးအဝဲန့ၣ် အ tissue အညၣ်ယုၢ်ဖိတစဲးဖိဒီး ပာ်ဃာ်ဝဲဒၣ်လၢ lab နီၤ, လၢဒ်သိးတၢ်ခုဒၢတဝဲ ဒ်သိးတၢ်ကမၤကွၢ်ဝဲဒၣ်အဂီၢ်လၢပှၤတဂၤအံၤန့ၣ် မ့ၢ်လီၤတံၢ်ဝဲဒၣ် Rakesh နီၤ. တၢ်ဝဲန့ၣ် အဝဲသ့ၣ်ကဘၣ်မၤပိာ်ထွဲဝဲဒၣ် procedure နီၤ, စံးတၢ်န့ၣ် တၢ်မ့ၢ်ကဲထီၣ်န့ၣ် အဝဲသ့ၣ်ပလံးအမူဒါလၢဘၣ်မၤပိာ်ထွဲဒၣ်ဒ်န့ၣ်နီၤ. ဒီးတချုးဒ်လၢအဝဲသ့ၣ်အ DNA အဆၢက့ၤဖျါထီၣ်ဒံးဘၣ်န့ၣ် Rakesh အမိၢ်အပၢ်သ့ၣ်န့ၣ် ကူၣ်ထီၣ်ဒီးမၤဘူၣ်မၤဘါဝဲဒၣ် Rakesh ဝံၤလံနီၤ. ဒီးလၢခံတနွံတဝဲထဲန့ၣ်န့ၣ် DNA အဆၢဟဲက့ၤထီၣ်ဝဲဒၣ်နီၤ, ဘၣ်ဆၣ်ဒီးပလံးသ့ၣ်တဖၣ်တဲဒၣ်လၢ တလိၣ်ဝဲဒၣ်လၢပမၤဆူၣ်သးလၢၤဘၣ်နီၤ, Rakesh တဝဲန့ၣ်နီၤ လ့မ့ၣ်အူထီၣ်ယီၢ်သံဝဲဒၣ်အီၤနီၤ. အဃိသတးန့ၣ်နီၤ အဝဲသ့ၣ်န့ၣ် တဟံးလၢၤဝဲဒၣ် တၢ်ဂ့ၢ်တၢ်ကျိၤတခါအံၤ တပာ်လၢၤဝဲဒၣ်လၢအရ့ဒိၣ်လၢကဃိထံသ့ၣ်ညါဝဲဒၣ်အဂီၢ်လၢၤဘၣ်, ဒီးပာ်ကွံာ်ဝဲဒၣ် case တခါန့ၣ်န့ၣ်နီၤ, file တခါန့ၣ် တၢ်ဂ့ၢ်တၢ်ကျိၤတၢ်မူတၢ်ရၤတခါအံၤန့ၣ် အဝဲသ့ၣ်ပာ်ကွံာ်ဝဲဒၣ်နီၤ. ဘၣ်ဆၣ်ဒီးနီၢ်ကီၢ်န့ၣ်နီၤ Rakesh အမါ ဒီးအဖိခံဂၤဟးလီၤမၢ်နီၤ လၢလါ February 14 သီ 2018 နီၤ, ဒီးလၢလါ April နီၤ 26 နီၤ 27 ဖဲန့ၣ်အီၤန့ၣ် Rakesh အီၤန့ၣ်နီၤ လ့မ့ၣ်အူထီၣ်ယီၢ်သံကဒီးနီၤ. ဘၣ်ဆၣ်ဒီးနီၤ ပလံးတဝဲန့ၣ်နီၤ တဃိထံသ့ၣ်ညါဝဲဒၣ်ဘၣ်နီၤ, ပာ်ကွံာ်ဝဲဒၣ်ဒ်န့ၣ်. ဒီး case ဝဲန့ၣ်န့ၣ်နီၤ အိၣ်ဝဲဒၣ်ဒ်န့ၣ် ကမ့ၢ်ဝဲဒၣ် 3 နံၣ်ညါဒီး တနံၤတဝဲန့ၣ်နီၤ ပလံး စိၤဒါအခိၣ်မ့ၢ်နီၤ, ပလံးအခိၣ်သီတဂၤလၢအမံၤမ့ၢ်ဒၣ် Rohan တဝဲန့ၣ်နီၤ အဝဲအိၣ်ဝဲဒၣ်လၢ Uttar Pradesh န့ၣ် Rohan မ့ၢ်ဝဲဒၣ်ပလံးထီၣ်သီတဂၤမ့ၢ်နီၤ, ပလံးခိၣ်ထီၣ်သီသးစၢ်တဂၤလၢ အမံၤဒိၣ်ဝဲဒၣ်လၢအဖျဲးဒိၣ်မး ဒီးအမၤတၢ်န့ၣ်လီၤတံၢ်လီၤဆဲးဝဲဒၣ်, ဒီး Rohan တဝဲန့ၣ် ဘၣ်တၢ် transfer ဝဲဒၣ်အီၤ စံးတၢ်န့ၣ် ဘၣ်တၢ်သုးလီၢ်သုးကျဲဝဲဒၣ်အီၤ ဒီးဘၣ်တၢ်ပျီဝဲဒၣ်အလီၢ်လၢအဝဲကဘၣ်ဟဲဟံးမူဒါလၢ Noida ပလံးအရူဖဲန့ၣ်တဝဲနီၤ, ဒီးအဝဲဟဲပျီဝဲဒၣ်ဒီး ဒ်အဝဲန့ၣ် ပလံးခိၣ်နၢ်ထီၣ်သီအသိးန့ၣ် တၢ်ဆိကတၢၢ်တခါလၢအဝဲသ့ၣ်မၤဝဲဒၣ်န့ၣ် စံးကွၢ်ဒၣ် case လၢအလီၢ်လံၤ case လၢ တဝံၤတတဲာ်ဒံးသ့ၣ်တဖၣ်ကန့ၣ်နီၤ, ဒီး Rohan ဝဲန့ၣ်နီၤ အဝဲကွၢ်လီၤဝဲဒၣ် case ဖဲန့ၣ်န့ၣ်နီၤ အဝဲသ့ၣ်ထံၣ်ဝဲဒၣ်လၢ Rakesh နီၤ ဒီးအမါ Ratna case တဝဲနီၤ, ဖဲန့ၣ်န့ၣ်နီၤ အဝဲသ့ၣ်ကမၢကမၣ်ဝဲဒၣ်လၢ case တခါအံၤန့ၣ် အ DNA တဝဲန့ၣ် ပှၤတအိးထီၣ်ကွၢ်ဒံးဘၣ်. စံးတၢ်န့ၣ် ဖဲလၢ Rakesh တဝဲန့ၣ် လၢမ့ၣ်အူထီၣ်ယီၤသံအခါ တချုးဒ်လၢအမိၢ်ပၢ်ကူၣ်ထီၣ်မၤဘူၣ်မၤဘါဒံးဘၣ်န့ၣ် ပှၤဟံးပာ်ဝဲဒၣ် အ DNA မ့ၢ်နီၤ အသွံၣ်လၢပှၤကစံးကွၢ်ဝဲဒၣ် ဒီးပှၤဟံးစ့ၢ်ကီးဝဲဒၣ်အပၢ်နီၤ Rakesh အပၢ်အသွံၣ် ဒ်သိးပှၤက စံးဝဲဒၣ်ဒီးပှၤကထိၣ်သတြီၤဝဲဒၣ် မ့ၢ်ပှၤခံဂၤအံၤန့ၣ် အဒီဖိပၢ်သပှၢ်တၢၢ် အမ့ၢ်ဒီဖိပၢ်သပှၢ်တၢၢ်အီၤန့ၣ်န့ၣ် ပှၤသံတဂၤန့ၣ် မ့ၢ်ဝဲဒၣ် Rakesh လီၤ မ့ၢ်ဧါ. အမ့ၢ်တဒီဖိပၢ်စံးဒၣ်န့ၣ် အသွံၣ်ထံ တၢ်လီၤပလိာ်လိာ်သးမ့ၢ်တအိၣ်ဘၣ်အီၤဒ်န့ၣ် ပှၤသံတဂၤန့ၣ် တမ့ၢ်ဝဲဒၣ် Rakesh ဘၣ်. ဘၣ်မနုၤဃိလဲၣ် ခီဖျိလၢပကွၢ်မ့ၢ်အသးတဖျါဘၣ်အဃိန့ၣ် ပလံးန့ၣ် အမူဒါလၢ ဘၣ်စံးဝဲဒၣ် ဘၣ်မၤလီၤတံၢ်ဝဲဒၣ်ဒ်န့ၣ်နီၤ. ဒီး ဖဲန့ၣ်အဆၢကတီၢ်န့ၣ်နီၤ Rohan အိးထီၣ်ကွၢ်ဝဲဒၣ် DNA အဝဲန့ၣ်လံာ်ဒၢတခါန့ၣ်လၢပှၤဆှၢန့ၢ်ဝဲဒၣ်တၢ်ဆၢလၢပှၤမၤကွၢ်န့ၣ်နီၤ အဝဲကွၢ်ဝဲဒၣ်ထံၣ်န့ၣ် အဝဲဖုးဘၣ်သးနီၤ အဝဲကမၢကမၣ်ဘၣ်မနုၤဃိ တၢ်ဆၢကတီၢ်လၢပှဲၤကွံာ် 3 နံၣ်လံ မတၤမးတကွၢ်လီၤဘၣ်. ဒီးအဝဲထံၣ်ဝဲဒၣ်လၢနီၤ ပှၤလၢအသံဝဲဒၣ်တဂၤလၢ ဘၣ်တၢ်ဆိကမိၣ်ဝဲဒၣ်လၢ Rakesh န့ၣ် တမ့ၢ်ဝဲဒၣ် Rakesh ဘၣ်နီၤ. ဘၣ်မနုၤဃိလဲၣ် အ DNA တဝဲန့ၣ် တ match ဝဲဒၣ်ဒီး Rakesh အပၢ်ဘၣ်. အ DNA နီၤ စံးဒၣ်န့ၣ် အသွံၣ်အထံတၢ်လီၤစၢၤတဝဲန့ၣ် တဘၣ်ဃးဝဲဒၣ်ဒီး Rakesh အပၢ်နီတစဲးဘၣ်. ဖဲန့ၣ်န့ၣ် Rohan တဝဲန့ၣ် အဝဲကရၢကရိထီၣ်ဝဲဒၣ် အပလံး team လၢကဃိထံသ့ၣ်ညါတၢ်ဒီး အဝဲလဲၤဝဲဒၣ်လၢ Rakesh အပၢ်အိၣ်ဒီးတဲဝဲဒၣ်နီၤ ပှၤသံတဂၤလၢနမၤဘူၣ်မၤဘါထီၣ်န့ၣ်နီၤ အကဲနဖိခွါန့ၣ်လီၤတံၢ်ဧါနီၤ. ဖဲန့ၣ် Rakesh အပၢ်တဲဝဲဒၣ်လီၤတံၢ်နီၤ ပကွၢ်ဝဲဒၣ်ဆ့ကူဆ့ကၤဒီးအမိၢ်ပှၢ်ဒိၣ်တၢ်နီၤ မ့ၢ်ဝဲဒၣ်တဂၤဃီဒီး Rakesh လီၤနီၤ. ဘၣ်ဆၣ်ဒီးပလံးခိၣ်တဲဝဲဒၣ်အီၤနီၤ ပှၤတဂၤန့ၣ် တမ့ၢ်ဝဲဒၣ် Rakesh ဘၣ်နီၤ. အဃိသတးန့ၣ် ပလံးတဝဲန့ၣ် စးထီၣ်ပျၢ်လီၤဝဲဒၣ်တၢ်မဲာ်ချံနီၤ ဒ်သိးပှၤလၢကကွၢ်ခူသူၣ်ဝဲဒၣ် Rakesh အဟံၣ်ဖိဃီဖိဒီးနီၤ အဝဲန့ၣ် အဘူးတံၢ်ဆွေမျိုးသ့ၣ်တဖၣ် ဘၣ်မနုၤဃိလဲၣ် ပှၤလၢအသံဝဲဒၣ်လၢလံာ်မ့ၣ်အူတိၤတဂၤန့ၣ် မ့တမ့ၢ် Rakesh ဘၣ်န့ၣ် Rakesh န့ၣ် အိၣ်ဖဲလဲၣ် အမူဒံးဧါ အမ့ၢ်မူအီၤဒ်န့ၣ် အအိၣ်လၢဖဲလဲၣ် ဒီးဘၣ်မနုၤဃိလၢ အဖိမါလီၤမၢ်လဲၣ် ဒီးဘၣ်မနုၤဃိလၢ ပှၤသံတဂၤန့ၣ် အဖျါလီၤဂာ်လၢ Rakesh လဲၣ်နီၤ. အဝဲန့ၣ် Rohan လၢအကဲဒၣ်ပလံးခိၣ်တဂၤလၢစံးညီနုၢ်တၢ်ဘူၣ်တၢ်ရၤန့ၣ်နီၤ အဝဲဆိကမိၣ်ဝဲဒၣ်လၢတၢ်ဝဲအံၤန့ၣ် ကဘၣ်မ့ၢ်ဝဲဒၣ်တၢ်တမံၤမံၤလီၤနီၤ. ဒီးဖဲန့ၣ်န့ၣ်နီၤ အဝဲသ့ၣ်ပျၢ်လီၤဝဲဒၣ်တၢ်မဲာ်ချံလၢလူၤဃုဝဲဒၣ် လူၤဃုသ့ၣ်ညါဝဲဒၣ် Rakesh အဂ့ၢ်နီၤ တံာ်တာ်ဝဲဒၣ် 5 လါ 6 လါညါနီၤ. ဘၣ်ဆၣ်ဒီးနီၤ တနံၤတဝဲန့ၣ်နီၤ အပျဲၢ်တဂၤနီၤ လၢ အကဲဝဲဒၣ်တၢ်မဲာ်ချံတဝဲန့ၣ် ဆှၢန့ၢ်ဝဲဒၣ်အီၤတၢ်ကစီၣ်နီၤ တဲဝဲဒၣ်လၢအဝဲန့ၣ် ဝ့ၢ်တဖျၢၣ်လၢ Sonipat ဖဲန့ၣ်တဝဲန့ၣ်နီၤ ပှၤအိၣ်ခူသူၣ်ဝဲဒၣ်တဂၤန့ၣ်နီၤ လီၤဂာ်ဝဲဒၣ်လၢ Rakesh တဝဲနီၤ ဒီးတၢ်လီၢ်ဝဲန့ၣ် အိၣ်ကၠီကၠိဝဲဒၣ်လၢ Noida တဝဲန့ၣ် 93 မံလးညါ ဒီးအဝဲသ့ၣ်လဲၤဝဲဒၣ် ဘၣ်ဆၣ်ဒီးပှၤတဂၤန့ၣ်နီၤ ပှၤစံးကွၢ် DNA အစုမုၢ်ကျၢၢ်သ့ၣ်မတၤသ့ၣ်အီၤန့ၣ်နီၤ အတမ့ၢ်ဝဲဒၣ် Rakesh ဘၣ်နီၤ. ဒီးအဝဲသ့ၣ်စဲးဃုကဒီးဝဲဒၣ်နီၤ ဆူမဲာ်ညါ 3 လါကဒီးန့ၣ်နီၤ လၢ ဝ့ၢ်သီတဖျၢၣ်လၢ Panipat ဖဲန့ၣ်တဝဲန့ၣ်နီၤ ပှၤတဂၤလၢအမံၤမ့ၢ်ဝဲဒၣ် Dilip Kumar တဝဲန့ၣ်နီၤ ပှၤတဲဝဲဒၣ်လၢအမ့ၢ်ဝဲဒၣ် Rakesh နီၤ အဒိၣ်တၢ်န့ၣ်လီၤဂာ်လၢ Rakesh ဖးဒိၣ်ညါနီၤ နာ်က့သ့ၣ်တလီၤဂာ်ခဲလၢာ်ခဲဆ့ဘၣ်နီၤ. အဃိသတးန့ၣ် ပှၤဆိကမိၣ်ဝဲဒၣ်လၢကဘၣ်မ့ၢ်ဒၣ် Rakesh လီၤနီၤ နာ်က့ပှၤတဂၤန့ၣ် အိၣ်ဒီးအမါကဒီးနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ Rohan တဝဲန့ၣ် အဝဲလဲၤဝဲဒၣ်နီၤ ဘျီန့ၣ်နီၤ လဲၤ မၤန့ၢ်ဝဲဒၣ်ပှၤတဂၤန့ၣ်အ DNA တဝဲနီၤ ဒီးစံးကွၢ်ဝဲဒၣ်နီၤ ဒီးအတၢ်မ့ၢ်စဲးဃဲးဝဲဒၣ် Rakesh နီၤ ဒီးမၤန့ၢ်ဝဲဒၣ် DNA ဒ်လဲၣ်နီၤ ဒ်သိးပလံးလၢအပၢ်မၤသးတဂၤန့ၣ်နီၤ လဲၤကတိၤသကိးဝဲဒၣ်ပှၤတဂၤတၢ်န့ၣ် တၢ်လၢတၢ်မၤလီၢ်အဆၢကတီၢ် ဒီးဖဲလၢအအီဝဲဒၣ်မီၤထူဒီးအတၢၤကွံာ်ဝဲဒၣ်မီၤထူအကူာ်ခံအဆၢကတီၢ်န့ၣ်နီၤ အဝဲဖီၣ်န့ၢ်ဝဲဒၣ်ဘျီန့ၣ် စံးကွၢ်ဝဲဒၣ်လၢ DNA နီၤ စံးတၢ်န့ၣ် အထူဖျဲၣ်ထံနီၤ ပှၤစံးကွၢ်ဝဲဒၣ်နီၤ နသွံၣ်နထံတဝဲ န DNA ဝဲန့ၣ်နီၤ ပှၤထံၣ်ခဲလၢာ်လီၤမ့ၢ်နီၤ. ဘျီဒ်န့ၣ်နီၤ အ DNA ဖျါဝဲဒၣ်လၢပှၤတဂၤန့ၣ်ကဲဝဲဒၣ် Rakesh နီၤ. ဘျီ Rohan ဒီးအပျဲၢ်သ့ၣ်တဖၣ်န့ၣ် လဲၤဖီၣ်ဝဲဒၣ်အီၤ ဒီးဟဲက့ၤကိးဝဲဒၣ်နီၤ. ဖဲန့ၣ်န့ၣ်နီၤ Rakesh တဝဲနီၤ လၢအကိးဝဲဒၣ်အမံၤလၢ Dilip Kumar တဝဲန့ၣ် တဲဒၣ် ယတမ့ၢ် Rakesh ဘၣ်နီၤ ယမံၤမ့ၢ်ဝဲဒၣ် Dilip Kumar မ့ၢ်နီၤ နကွၢ်ထံထံမ့ၢ်နီၤ ယတလီၤဂာ်ဒီး Rakesh ဘၣ်နီၤ. ဒီးပလံးတဲအီၤနီၤ ဘၣ်သ့ၣ်သ့ၣ်နမဲာ်သးတလီၤဂာ်ဘၣ် ဘၣ်ဆၣ်ဒီးန DNA အီၤဒ်န့ၣ် တဲဝဲဒၣ်လၢ တၢ်လၢ DNA န့ၣ် အတလံၣ်အီၣ်လီတၢ်ဘၣ်နီၤ. ဒီးပလံးတဝဲန့ၣ်နီၤ pressure ဝဲဒၣ်နီၤ ပလံးတဝဲန့ၣ်နီၤ သံကွၢ်တၢ်စံးဝဲဒၣ်ဆူၣ်ဆူၣ်ကိၢ်ဖဲန့ၣ်အီၤန့ၣ်န့ၣ်နီၤ ဒီနံၣ်ညါနီၤ ပလံးဒၢဃာ်ဒီးတဒုးအီၣ်မ့ၤတဒုးအီထံဘၣ်ဒီး ပလံးတဝဲန့ၣ် သံကွၢ်သံကွၢ်တၢ်န့ၣ် သုတၢ်လဲၤလၢအတူၢ်တပှဲၤလၢၤဘၣ်န့ၣ်နီၤ Rakesh တဝဲန့ၣ်နီၤ အၢၣ်လီၤဝဲဒၣ်နီၤ တၢ်မၤသးခဲလၢာ်ခဲဆ့ဒီးတၢ်မၤသးန့ၣ်ကဲဝဲဒၣ်ဒ်အံၤဒီပုၢ်ဝဲၢ်နီၤ. Rakesh တဝဲန့ၣ်နီၤ အမိၢ်ပၢ်ဘၣ်သးန့ၢ်ဝဲဒၣ်အီၤလၢပိာ်မုၣ်တဂၤလၢအမံၤမ့ၢ်ဒၣ် Rakna တဝဲ ဒီးအမိၢ်ပၢ်ဖျီဝဲဒၣ်အီၤလၢပိာ်မုၣ်တဂၤန့ၣ် လၢ 2012 အပူၤတဝဲနီၤ. ဖဲန့ၣ်န့ၣ်နီၤ အဝဲတအဲၣ်ဘၣ်ဝဲဒၣ် Rakna ဘၣ် ဘၣ်ဆၣ်ဒီးအဝဲ မၤတဘၣ်ဘၣ်နီၤ အမိၢ်ပၢ်ဖျီန့ၢ်ဆိအကန့ၣ်န့ၣ် အဝဲဟံးဝဲဒၣ်မါလီၤနီၤ. ဘျီဒ်န့ၣ်နီၤ အိၣ်ဝဲဒၣ်တနံၣ်နီၤ 2013 ဖဲန့ၣ်တနံၣ်န့ၣ် အဝဲလဲၤဝဲဒၣ်လၢအသကိး လၢအမၤသကိးတၢ်နီၤ တၢ်ဖျီဖဲန့ၣ်န့ၣ်နီၤ တိၢ်ကီးဝဲဒၣ်ပိာ်မုၣ်တဂၤလၢအမံၤမ့ၢ်ဒၣ် Ruby နီၤ. Ruby န့ၣ် ကဲဝဲဒၣ်ဒ်သိးပလံးမုၣ်ဖိတဂၤစ့ၢ်ကီးနီၤ. ဘျီစးထီၣ်တဲသကိးဝဲဒၣ်တၢ်ဒီး Ruby ဒီးဃ့လိာ်သး phone နီၣ်ဂံၢ်ကန့ၣ် အတဲဒၣ်ယံာ်ယံာ်အီၤန့ၣ် အသးအိၣ်လိာ်သးနီၤ. ဘျီန့ၣ်နီၤ အဝဲစးထီၣ် သးအိၣ်ဝဲဒၣ်လၢ Ruby နီၤ. မ့မ့ၢ်ဝဲဒၣ်လၢအကစၢ်မါ Rakna အီၤဒ်န့ၣ် တအဲၣ်ဘၣ်ဝဲဒၣ်နီတဘျီဘၣ်. နာ်က့သ့ၣ်န့ၣ် တုၤလီၤလၢ 2015 ဖဲန့ၣ်န့ၣ်နီၤ အဝဲ Rakna တဝဲန့ၣ် အဖိဝဲဒၣ်တဂၤနီၤ. ဘျီဒ်န့ၣ်နီၤ တုၤလီၤလၢ 2017 ဖဲန့ၣ်န့ၣ် Rakna အဖိအိၣ်ကဒီးခံဂၤတဂၤနီၤ. အဃိန့ၣ် Rakesh ဒီး Rakna န့ၣ် အဖိအိၣ်ဝဲဒၣ်ခဲလၢခံဂၤနီၤ. ဖဲန့ၣ်ဆၢကတီၢ်န့ၣ် Ruby တဝဲန့ၣ်နီၤ အသးဒိၣ်ထီၣ်ဝဲဒၣ် Rakesh တဝဲနီၤ တဲဒၣ်လၢ နမါအီၤဒ်န့ၣ် လီၤဂာ်လၢနအဲၣ်အီၤလီၤနီၤ. နတဲလၢအခီၣ်ထံးအီၤဒ်န့ၣ် နတအဲၣ်နမါဘၣ် နာ်က့နဖိဟဲလီၤမၢ်တဒုဝံၤတဒုန့ၣ်နီၤ. ဒီးတဲဒၣ်နီၤ စးထီၣ်လၢမုၢ်နံၤဝဲအံၤန့ၣ်နီၤ နကဘၣ်လီၤဖးဒီးနမါဒီးနဘၣ်အဲၣ်ယၤလီၤ. နမ့ၢ်တလီၤဖးဒီးနမါအီၤဒ်န့ၣ်နီၤ ကဘၣ်လီၤဖးယၤလီၤ. ဖဲန့ၣ်န့ၣ် Rakesh တဝဲန့ၣ်နီၤ အဝဲတအဲၣ်ဒိးလီၤဖးဝဲဒၣ် Ruby ဘၣ်. ဘၣ်မနုၤဃိလဲၣ်နီၤ ဘၣ်ယိၣ်ဝဲဒၣ်လၢ Ruby ကပာ်တ့ၢ်အီၤ အဝဲအဲၣ်ဘၣ်ဒၣ် Ruby နီၤ. အဃိသတးန့ၣ် အဝဲဆိကမိၣ်ဝဲဒၣ်နီၤ ဘၣ်မၤဝဲဒၣ်ဒ်လဲၣ်နီၤ ကူၣ်ထီၣ်ဖးလီၤဝဲဒၣ်တၢ်နီၤ. ဒီးဒီပုၢ်ဝဲၢ်လီၤပျံၤဒိၣ်မး တၢ်လၢပှၤကညီအသးကံၢ်ပူၤန့ၣ် တၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ်နီၤ နတထံၣ်ဘၣ်ဘၣ်ဆၣ်ဒီး လီၤပျံၤဒိၣ်မးနီၤ. Rakesh တဝဲန့ၣ် ဆိကမိၣ်ထီၣ်ဝဲဒၣ်နီၤ ယမ့ၢ်မၤသံယမါဒ်နီၤ တၢ်တြီလၢအဝဲန့ၣ် ယကအိၣ်ဝဲဒၣ်ဒီး Ruby န့ၣ်နီၤ တအိၣ်လၢၤဘၣ်နီၤ. တၢ်တြီယကျဲန့ၣ်တအိၣ်လၢၤဘၣ် ဒီးတဲဒၣ်ယဘၣ်မၤသံဝဲဒၣ် ယမါက့ၤ ယဖိက့ၤခဲလၢာ်န့ၣ်မးန့ၣ် ယကအိၣ်ဘၣ်ဒီး Ruby လီၤနီၤ. ဘျီဒ်န့ၣ်နီၤ အဝဲကူၣ်ထီၣ်ဝဲဒၣ်ဒ်န့ၣ် အဃိသတးန့ၣ် လၢလါ February နီၤ 14 သီ 2018 ဖဲန့ၣ်နီၤ အဝဲတဝဲန့ၣ်နီၤ မံဝဲဒၣ်လၢတၢ်ခံးမ့ၢ်နီၤ လၢ 2013 ဟါန့ၣ် အဝဲမံဝဲဒၣ်နီၤ ဘျီတုၤလၢ 2014 နုာ်လီၤနီၤ ဖးဖီမုၢ် 1 နၣ်ရံၣ်ဖဲန့ၣ်န့ၣ်နီၤ အဝဲဂဲၤဆၢထၢၣ်ဝဲဒၣ်နီၤ ဘျီဒ်န့ၣ် အဝဲ ဟံးန့ၢ်ဝဲဒၣ်ခိၣ်တခၢၣ်နီၤ ဘျီပာ်ထီၣ်ဝဲဒၣ်လၢအမါမဲာ်သၣ်လိၤဘျီန့ၣ် ဆီၣ်တံၢ်လီၤဝဲဒၣ်နီၤ. ဘျီန့ၣ်နီၤ Rakna တဝဲန့ၣ်နီၤ တသ့ၣ်ညါဝဲဒၣ်လၢအဝၤန့ၣ် အိၣ်ဒီးတၢ်ပိာ်မုၣ် Ruby အဝၤအဲၣ်ဘၢန့ၣ် တသ့ၣ်ညါဝဲဒၣ်နီတစဲးဘၣ်နီၤ. အဝဲအိၣ်လၢဟံၣ်ကွၢ်ထွဲအဖိ မၤဒၣ်မူဒါ ဒ်သိးပှၤယိယိဖိ ပှၤအ့စ့ကန့ၣ်လီၤမ့ၢ်နီၤ. ဘျီအဝၤန့ၣ်လဲၤတၢ်မၤအဆံးဘျီန့ၣ် အဝၤဘၣ်မၤတၢ်တုၤလၢတၢ်ခံး အဝၤမၤတၢ်လၢအဝဲန့ၣ် forensic အဝဲန့ၣ် lab မ့ၢ်နီၤ စံးတၢ်န့ၣ် ကဲဝဲဒၣ်ဒ်သိးတၢ်မၤလီၤလၢပှၤစံးကွၢ်ဝဲဒၣ်တၢ်အုၣ်ကီၤသ့ၣ် လၢတၢ်န့ၣ်အဃိန့ၣ် အဝဲသ့ၣ်ညါဝဲဒၣ်လၢအမ့ၢ်ကူၣ်ထီၣ်ဖးလီၤမၤသံတၢ်န့ၣ် ကဘၣ်မၤလီၤမၤဝဲဒၣ်တၢ်အုၣ်ကီၤကလဲၣ်န့ၣ် အဝဲသ့ၣ်ညါဝဲဒၣ်နီၤ ခီဖျိလၢအမၤတၢ်လၢပလံးရူကန့ၣ်မ့ၢ်နီၤ. ဘျီဖဲန့ၣ်န့ၣ် Rakna တဝဲန့ၣ်နီၤ အဝၤတဝဲမၤသံဝဲဒၣ်လၢဖးဖီမုၢ်ကန့ၣ်နီၤ Rakna တဝဲန့ၣ်နီၤ အစုကသံၣ်ခီၣ်တ့ၢ်နာ်က့ အဝၤဆီၣ်လီၤဝဲဒၣ်နီၤ ဘျီအဝဲကသါန့ၢ်ဘၣ်နီၤ ကအိၣ်ဝဲဒၣ်လၢ 4 မံးနံးထဲန့ၣ်ညါတီၢ်မးန့ၣ် အဝဲသံဝဲဒၣ်နီၤ. ဘျီတုၤမ့ၢ်လၢ Rakna သံဝဲန့ၣ် ဘှ့ၣ်လီၤဒ်န့ၣ်နီၤ Rakesh န့ၣ်ယါနီၤ အတသူၣ်ကညီၤသးကညီၤအဖိနီတစဲးဘၣ်နီၤ အဖိအဒိၣ်တဂၤန့ၣ် အပိာ်ခွါခံဂၤန့ၣ် အပိာ်မုၣ်ယါနီၤ ဘျီဘံသံဝဲဒၣ်အီၤခံဂၤလၢာ်နီၤ ဒ်သိးအမါလီၤပာ်ထီၣ်ဝဲဒၣ်ခိၣ်တခၢၣ်လၢအမဲာ်သၣ်လိၤ အဆီၣ်တံၢ်ဝဲဒၣ်တုၤလၢအတၢ်ကသါဝဲဒၣ်ပတုာ်ကန့ၣ်မ့ၢ်နီၤ. ဝံၤအီၤဒ်န့ၣ်နီၤ လၢဒၢးခါပူၤန့ၣ် အဝဲခူၣ်ဝဲဒၣ်တၢ်ပူၤနီၤ ခူၣ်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 ဝဲဒၣ်လီၤမံဖီလာ် ခူၣ်ဝဲဒၣ်တၢ်ပူၤ ခူၣ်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 ဝဲန့ၣ် ကွံာ်နုာ်လီၤဝဲဒၣ်အမါဒီးအဖိခံဂၤလၢာ်နီၤ. မ့ၢ်ဝံၤန့ၣ်နီၤ ဝၢ်ဘၢက့ၤဝဲဒၣ်လၢဟီၣ်ခိၣ်နီၤ ခါန့ၣ်မၤဘၢက့ၤဒၣ် မၤဘျ့ဝဲဒၣ်မူမူနီၤနီၤဝဲန့ၣ်နီၤ ပာ်လီၤက့ၤဒၣ်ကဒံးနီၤ လီၤမံလၢအဖီခိၣ်ဒၣ်ဝဲနီၤ. ဘျီ ဒီတနၤညါန့ၣ် အမံဝဲဒၣ်လၢအဖိအမါသံကၠိၣ်ဖီခိၣ်လီၤနီၤ. အဖိအမါသွါခိၣ်ဖီခိၣ်မ့ၢ်နီၤ sorry ဘျီန့ၣ် တုၤလၢအဝဲန့ၣ်မုၢ်ဝါထီၣ်မးန့ၣ်နီၤ အဝဲဂဲၤဆၢထၢၣ်န့ၣ် ပာ်မၤသးဒ်သိးအမါလီၤမၢ်ကန့ၣ်မ့ၢ်နီၤ. ဘျီဟးဃုအမါ ဟးကိးအမါဝဲညါ ကးဒံကးဖိအသံကွၢ်ဝဲညီကန့ၣ်မ့ၢ်နီၤ ဟးလူၤကိး phone ဒီးသံကွၢ်ဒီး လဲၤတဲပျးလၢပလံး နာ်က့သ့ၣ်န့ၣ်နီၤ အဝဲမၤသံဝဲဒၣ်အဖိမါနီၤ. ဒီးတုၤမ့ၢ်လၢအဝဲန့ၣ် Rakna အမိၢ်ပၢ်တဝဲန့ၣ် စးထီၣ်ဆိကမိၣ်ဝဲဒၣ်လၢနီၤ Rakesh တဝဲကဘၣ်မ့ၢ်ပှၤတဂၤလၢ အမၤကမၣ်တၢ်တမံၤမံၤလၢအဖိမုၣ်ဒီးအလံၤသ့ၣ်တဖၣ်ဟးလီၤမၢ်ခါအံၤဆၢကတီၢ်န့ၣ်နီၤ Rakesh ဆိကမိၣ်ဝဲဒၣ်နီၤ ယကစၢ်စ့ၢ်ကီး ယဘၣ်သံလီၤ ယမ့ၢ်တသံဘၣ်ဒ်န့ၣ်နီၤ ပလံးတဝဲန့ၣ်နီၤ ကလူၤဃုဝဲဒၣ်တၢ်ဂ့ၢ်တၢ်ကျိၤဒီးကဖျါထီၣ်ဝဲဒၣ်လီၤနီၤ. အဃိသတးန့ၣ် လၢလါအ့ဖြ့ၣ် 26 သီအနံၤတဝဲန့ၣ်နီၤ အဝဲကိးဝဲဒၣ်အသကိးလၢအမံၤမ့ၢ်ဒၣ် Registrar နီၤ, Registrar လၢအအိၣ်ဝဲဒၣ်လၢ Cascade ဖဲန့ၣ်နီၤ, လၢဝ့ၢ်အဂၤတဖျၢၣ်မ့ၢ်နီၤ, ဘျီတဲဒၣ်နီၤ ယဘၣ်ဟဲဒၣ်လၢဖဲန့ၣ်တၢ်ဖံးတၢ်မၤဒီး ယအဲၣ်ဒိးထံၣ်လိာ်သးဒီးနၤမ့ၢ်နီၤ, ယအဲၣ်ဒိးတဲပျးနၤတၢ်ဖံးတၢ်မၤတၢ်ခူသူၣ်ဖးဒိၣ်တခါအဃိန့ၣ် တဘၣ်တဲပျးပှၤတဂ့ၤနီၤ, ဟဲအိၣ်ခိးယၤလၢလ့မ့ၣ်အူသန့ဒီး ပကလဲၤအီၣ်သကိးတၢ်ဒီး ပကတဲဝဲဒၣ်တၢ်ဖံးတၢ်မၤတၢ်အီၣ်ဘၣ်အီဘၣ်အဂ့ၢ်တခါအံၤနီၤ. ဘျီန့ၣ်နီၤ Registrar န့ၣ် ဟဲအိၣ်ခိးဝဲဒၣ် Rakesh လၢလ့မ့ၣ်အူသန့တဝဲနီၤ, ဒီးတုၤမ့ၢ်လၢအဝဲစံၣ်လီၤဝဲဒၣ်လၢလ့မ့ၣ်အူဝံၤအီၤန့ၣ်န့ၣ်နီၤ, အဝဲသ့ၣ်လဲၤဝဲဒၣ်လၢတၢ်လီၢ်လၢ ပကတဲလၢပှၤကညီ တဟဲတဟးထီၣ်က့ၤလီၤအါအလီၢ်ဘၣ်, လၢပှၤတ့ထီၣ်ဝဲဒၣ်ဟံၣ်သီကန့ၣ်အလီၢ်မ့ၢ်နီၤ, ဘျီန့ၣ် ပှၤတ့ဝဲဒၣ်တဝံၤဒံးဘၣ်မ့ၢ်နီၤ, ဟါလီၤခီကန့ၣ် ပှၤတအိၣ်နီတဂၤဘၣ်, အဝဲသ့ၣ်လဲၤအီဝဲဒၣ်သံဖဲန့ၣ်မ့ၢ်နီၤ, ဘျီတဲသကိးဝဲဒၣ်တၢ်နီၤ, ဒီးန့ၣ်နီၤ Rakesh တဝဲန့ၣ် အဝဲအီဝဲဒၣ်သံနာ်က့ အီဝဲဒၣ်တစဲးစဲးလီၤ နာ်က့ ဘိလီၤန့ၢ်ဝဲဒၣ်အသကိးသံဒီဒူၣ်နီၤ, ဒုးအီမူၤဝဲဒၣ်န့ၣ်, ဘျီဒ်န့ၣ် Registrar န့ၣ် အီအီတၢ်တထံၣ်လိာ်သးဒီသကိးခံဂၤယံာ်လံအီၤန့ၣ် တဲခီခီအီတခီခီနီၤ, ဘျီန့ၣ်နီၤ တုၤလၢနၣ်ရံၣ် 11 နၣ်ရံၣ်ဖဲန့ၣ်အီၤန့ၣ်နီၤ လ့မ့ၣ်အူဟးထီၣ်က့ၤလီၤစ့ၢ်ကီးန့ၣ်နီၤ စှၤလီၤဝဲဒၣ်ဒီး ပှၤတဟးထီၣ်က့ၤလီၤလၢလ့မ့ၣ်အူသန့ဖဲန့ၣ်လၢၤဘၣ်နီၤ, ဖဲန့ၣ်န့ၣ် Rakesh တဝဲန့ၣ်နီၤ ကွၢ်ဝဲဒၣ်လၢအဝဲန့ၣ် Registrar တဝဲန့ၣ် မူၤနီၤ တနီၣ်သူၣ်နီၣ်သးလၢၤဘၣ်နီၤ, ဘျီန့ၣ် မ့ၢ်လီၤဘၣ်သးဖဲန့ၣ် အဝဲကၠီၣ်ထီၣ်ဝဲဒၣ်နီၤ, အဆိကတၢၢ်န့ၣ်နီၤ အဝဲတလဲန့ၢ်ဝဲဒၣ်ဆ့ကၤနီၤ ဒုးကၤထီၣ်ဝဲဒၣ်လၢအဆ့ကူဆ့ကၤ, ဘျီဟံးဝဲဒၣ်လၢအစ့ဒၢဝဲန့ၣ် ဖၢနုာ်ဝဲန့ၢ်ဝဲဒၣ်လၢ Registrar အထၢၣ်ဖိပူၤတဝဲနီၤ, ဘျီကၠီၣ်ထီၣ်ဝဲဒၣ် လဲၤပာ်လီၤဝဲဒၣ်တီတီလၢလ့မ့ၣ်အူတိၢ်နီၤ, လဲၤပာ်လီၤဝဲဒၣ်တီတီနီၤ, ဘျီန့ၣ် အဝဲဂဲၤဆၢထၢၣ်ဘျီန့ၣ် ဟးဝဲဒၣ်လဲၤဝဲဒၣ်လၢအဝဲန့ၣ် ဝ့ၢ်လၢအမံၤမ့ၢ်ဒၣ် ဖးန့ၢ်ဖုလၢအကဲဝဲဒၣ် Ruby အိၣ်ဝဲဒၣ်ဝ့ၢ်ဖဲန့ၣ်တဝဲနီၤ, ဘျီအဝဲလဲၤဝဲဒၣ်ဆၢကတီၢ်လၢကျဲသ့ၣ်မနုၤသ့ၣ်န့ၣ်နီၤ ဒ်သိး အဝဲလဲၤဝဲဒၣ်လၢကသံၣ်သရၣ်နီၤ, လၢအမၤ surgery နီၤ, လဲၤတ့ဝဲဒၣ်အမဲာ်သၣ်စဲးစဲးနီၤ, လဲၤတ့ဝဲဒၣ်အနါဒ့စဲး, လဲၤတ့ဝဲဒၣ် မၤဆီတလဲဝဲဒၣ်အမဲာ်သၣ်တစဲးတမှဲးကန့ၣ်တဝဲ, ဘျီဒ်န့ၣ်နီၤ လၢခံတနံၤအီၤဒ်န့ၣ်နီၤ, တၢ်အဝဲန့ၣ် လ့မ့ၣ်အူဟးလၢဖးဖီမုၢ်သ့ၣ်ကမ့ၢ်နီၤ, ဘျီန့ၣ် လ့မ့ၣ်အူတသ့ၣ်ညါဝဲဒၣ်ဘျီန့ၣ် လ့မ့ၣ်အူန့ၣ် ထီၣ်ယီၢ်နီၤ တဲဘၣ်ဝဲဒၣ် Registrar နီၤ, ဘျီဒ်န့ၣ် ဖဲလၢတချုးဒ်လၢအဝဲန့ၣ် Rakesh န့ၣ်နီၤ အပာ်တ့ၢ်ဒံးဝဲဒၣ် Registrar လၢလ့မ့ၣ်အူတိၢ်နီၤ လ့မ့ၣ်အူကျဲလိၤဒံးဘၣ်ခါန့ၣ် ဟံးဝဲဒၣ်လၢၢ်ဖးဒိၣ်နီၤ, ဘျီန့ၣ် ကွံာ်ပသံးဝဲဒၣ်လၢအဝဲန့ၣ် အသကိးအမဲာ်သၣ်မ့ၢ်နီၤ, ထဲးဝဲဒၣ်အမဲာ်သၣ်န့ၣ် အမဲာ်သၣ်ဟးဂီၤဒီဘ့ၣ်နီၤ, ဒ်သိးပှၤကွၢ်နီၣ်သုတဖျါတဂ့ၤ, ဘျီန့ၣ် ဒီးတဲာ်စ့ၢ်ကီးဝဲဒၣ်အစုခံခီနီၤ, ဒ်သိးပှၤသုတထံၣ်ဝဲဒၣ်အစုမုၢ်ကျၢၢ်နီၤ လဲၤဘှံးတခါန့ၣ်အဂီၢ်နီၤ. အဃိသတးန့ၣ် ဆိကမိၣ်လၢလ့မ့ၣ်အူထီၣ်ယီၢ်အခါန့ၣ် Registrar န့ၣ် အသံဘၣ်စၢၤလံနီၤ, အသံဝဲဒၣ်လၢ Rakesh တဝဲန့ၣ်နီၤ ကွံာ်သံဝဲဒၣ်အီၤလၢလၢၢ်မ့ၢ်နီၤ, ကၠူၣ်ဝဲဒၣ်လၢၢ်လၢအမဲာ်သၣ်မ့ၢ်နီၤ, မၤဟးဂီၤဝဲဒၣ်အမဲာ်သၣ်ကန့ၣ်မ့ၢ်နီၤ. အဃိသတးန့ၣ် အဝဲမၤသံစ့ၢ်ကီးဝဲဒၣ်အသကိးလီၤနီၤ. ဘျီန့ၣ်နီၤ အဝဲလဲၤဝဲဒၣ်လၢ Ruby အိၣ်ဝ့ၢ်ဖဲန့ၣ်နီၤ, ဘျီဆီတလဲဝဲဒၣ်အမဲာ်သၣ်တစဲးတမှဲးနီၤ, ဘျီန့ၣ်မၤဝဲဒၣ် ID လၢအသီနီၤ, ကိးလီၤဝဲဒၣ်အမံၤလၢ Dilip Kumar တဝဲနီၤ, ဘျီအဝဲဖျီအသးဒီး Ruby တဝဲဒီးအိၣ်ဝဲဒၣ်ဖဲန့ၣ်နီၤ, ဒ်သိးဆီဟံၣ်ဆီဃီဝဲဒၣ်ကန့ၣ်မ့ၢ်နီၤ, ဆိကမိၣ်ဝဲဒၣ်လၢတဘျီညါအံၤဒ်ပလံးတဝဲန့ၣ် တထံၣ်လၢၤအီၤဘၣ်နီၤ, မၤသံဝဲဒၣ် အမါဒီးအဖိခံဂၤဒီးအသကိးတဂၤန့ၣ်နီၤ, ဆိကမိၣ်ဝဲဒၣ်လၢအခိၣ်ပူၤလံမ့ၢ်နီၤ, ပှၤတသ့ၣ်ညါထွဲနီတဂၤဘၣ်နီၤ, ဘၣ်ဆၣ်ဒီး 3 နံၣ်ဝံၤအလီၢ်ခံနီၤ, လၢ 2018, 19, 20, 21 မ့ၢ်နီၤ, 2021 အပူၤဖဲန့ၣ်တဝဲန့ၣ် Rohan လၢအမ့ၢ်ဝဲဒၣ်ပလံးသးစၢ်နီၤ ထီၣ်သီတဂၤအံၤန့ၣ် အဝဲစံးကွၢ်ဒီး စးထီၣ်လၢ DNA ဖိတခါန့ၣ်အဃိန့ၣ် အဝဲလူၤဝဲဒၣ်တၢ်ဂ့ၢ်တၢ်ကျိၤဒီးသ့ၣ်ညါထွဲဝဲဒၣ်နီၤ. အဃိန့ၣ် Rakesh တဝဲန့ၣ်နီၤ တဲပျးဝဲဒၣ်တၢ်မၤသးခဲလၢာ်ဒီးအၢၣ်လီၤဝဲဒၣ်တၢ်ကမၣ်တဝဲနီၤ, ဒီးတၢ်စံးဝဲဒၣ်နီၤ တၢ်မူတၢ်ရၤဝဲန့ၣ် ဘၣ်တၢ်စံးဝဲဒၣ်နီၤ, ခဲအံၤန့ၣ် အဝဲအိၣ်ဝဲဒၣ်လၢဃိာ်ပူၤဘၣ်ဖၢလီၤနီၤ. အဃိန့ၣ် တၢ်မူတၢ်ရၤဝဲန့ၣ် ကတၢၢ်ဝဲဒၣ်ဖဲအံၤလီၤနီၤ. ဒီပုၢ်ဝဲၢ်သုဒိကနၣ်မုာ်စ့ဧါ, ဒီးသုဆိကမိၣ်ဝဲဒၣ်ဒ်လဲၣ်နီၤ. တၢ်လၢပှၤဟီၣ်ခိၣ်ဖိအသးကံၢ်ပူၤန့ၣ်နီၤ တၢ်အၢတၢ်သီအိၣ်ဝဲဒၣ်အါမးနီၤ, ပှၤတနီၤနီၤန့ၣ် ကူၣ်ထီၣ်ညါတၢ်အၢတၢ်သီသ့ၣ်နီၤ. ဒ်သိးနကွၢ်ဒၣ် Rakesh ဝဲအံၤနီၤ မ့ၢ်လီၤဖးဝဲဒၣ်အမါနီၤ, မ့ၢ်ဟံးဝဲဒၣ်အမါသီဒီးဝံၤလီၤမ့ၢ်ဧါ, ဘၣ်ဆၣ်ဒီးတမ့ၢ်ဒ်န့ၣ်ဘၣ်နီၤ, မၤသံဝဲဒၣ်အမါ တကးဒံးဘၣ် အကစၢ်အဖိဒၣ်လဲာ်မၤသံဝဲဒၣ်နီၤ, တကးဒံးဘၣ်န့ၣ်နီၤ အသကိးတဂၤဒၣ်လဲာ်န့ၣ်နီၤ မၤသံဝဲဒၣ်အီၤနီၤ. အဃိသတးန့ၣ်နီၤ လၢကအိၣ်ဘၣ်ဝဲဒၣ်ဒီးတၢ်ပိာ်မုၣ်တဂၤလၢအအဲၣ်ဘၢဝဲဒၣ်ဒီးအမါအဂီၢ်န့ၣ် အဝဲမၤပသံဝဲဒၣ် တၢ်အၢတၢ်သီနီၤ, တၢ်ဒဲးဘးတဘၢဘၢညါအံၤနီၤ. အဃိသတးန့ၣ် ကဲသုဒိကနၣ်မ့ၢ်မုာ် ဟ့ၣ်ယၤ thumbs up, ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel ဖီလာ်, follow စ့ၢ်ကီးဝဲဒၣ် Facebook page န့ၣ်တက့ၢ်.